ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးနီၢ်ဂၤဒဲးနီၤ, တၢ်ကစီၣ်လၢယအဲၣ်ဒိးဒုးလီၣ်ဖျါဆၢကတီၢ်န့ၣ် ဖဲမနၤကုာ် အိၣ်ဒီးမ့ၣ်ပိၢ်ပိၢ်ထီၣ်လွံၢ်ထံၣ်, မ့ၣ်ပိၢ်ပိၢ်ထီၣ်လွံၢ်ဖျၢၣ် လၢတၢ်လီၢ်မ့ၢ်ဝဲဒၣ် จังหวัดยะลา တၢ်လၢယလါတၢ်ပၢန့ၣ်အိၣ်လၢ south of Thailand, south of Thailand တမ့ၢ်လၢ north Thailand ဘၣ်. ဒီးဖဲန့ၣ်န့ၣ် ပသ့ၣ်ညါလီၤ အဂၤန့ၣ်နၢ်ဟူဘၣ်တၢ်ကစီၣ်လၢအနံၣ်ဒီဆံလံ လၢဘၣ်ဃးတၢ်ဒုးကၠီၣ်တဲၣ် ဒီးပှၤ Muslim ဖိသ့ၣ်တဖၣ်လၢအဲၣ်ဒိးထုးလီၤဃာ်အသး မ့ၢ်တဲန့ၣ် အဲၣ်ဒိးထုးကွံာ်အသး ဒီးကီၢ်ကၠီၣ်တဲၣ်မး အဲၣ်ဒိးက့ၤအိၣ်လၢ Malaysia ကီၢ်မး လၢညါပူၤကွံာ်အိၣ်ဒီးတၢ်ဒုးလီၣ်ဖျါတၢ်ကစီၣ်ထီဘိလီၤလၢကီၢ်ကၠီၣ်တဲၣ်အတၢ်ကစီၣ်န့ၣ်, ဒီးတၢ်တဘျီညါန့ၣ် ဖဲမနၤကုာ်န့ၣ် ဘၣ်တၢ်ကွံာ်မ့ၣ်ပိၢ်တုၤလၢလွံၢ်ဖျၢၣ်ညါ, ဒီးပလံၤဖိမ့ၢ်ဂ့ၤ သုးမ့ၢ်ဂ့ၤ ဒီးလဲၤကရူၢ်ကရိ ဒီးလဲၤကွၢ်ဆွဲဘၣ်ဃးတၢ် security မး လၢက save ဒၣ်လၢပှၤအိၣ်ဖဲန့ၣ် ပှၤသူၣ်သူၣ်ဖှီၣ်ဖိအဂီၢ် အဖီၣ်န့ၣ် ပှၤမၤတၢ်ကမၣ်တန့ၢ်ဘၣ်. မ့ၢ်ဒ်လဲၣ်ဂ့ၤ ပှၤသ့ၣ်တဖၣ်န့ၣ် အမၤတၢ်ဝံၤန့ၣ်စံၣ်ဖျိးလီၤမၢ်လီၤ. ပှၤ Muslim ဖိသ့ၣ်တဖၣ်န့ၣ် လီၤမုၢ်လီၤမၢ် အဃိန့ၣ် ဃုထံၣ်ဃုတဘၣ်ဘၣ်. ဒီးတၢ်ဂ့ၢ်တၢ်ကျိၤကလဲၤတုၤလဲၣ်ဂ့ၤ ပတသ့ၣ်ညါဒံးဘၣ်. အဃိန့ၣ်မ့ၢ်တၢ်ကစီၣ်ဘိးဘၣ်စံၣ်ညါဒ်အံၤန့ၣ်လီၤ. တၢ်ဘျုး.